Hello, hello. What's up? What's up, people? What's up, people of Israel? What's up, people of Palestine? What's up, the people of Lebanon, Iran, and America? What is going on in the Middle East? Again and again and again. Hello, hello. ပှၤကညီဖိနီၤ, ပှၤ ကဲန့ၣ်က့ၤပှၤကညီဖိ ကဟဲတဲလီၤတၢ်ခါညီကဘၣ်ဃးဒီးအံၣ်စရ့လးန့ၣ်, အံၣ်စရ့လးတၢ်အိၣ်သးတၢ်ကဲထီၣ်သးကိၢ်ကိၢ်လၢၤလၢၤ မၤသးဒ်လဲၣ် သုသ့ၣ်ညါထွဲဒ်လဲၣ်, လီၤပျံၤတလီၤပျံၤဧါ, အခဲခဲအံၤဒုးန့ၣ်ဒီး တၢ်ပာ်ဖျါဒုးန့ၣ် ပှၤသံဒုး အဂၤဒုး ကဘူးထီၣ်လၢ3000 လံနီၤ, ပှၤသံအဂၤ3000 နီၤ, ထးအါညါနီၤ 3000 န့ၣ် ပှၤသံဒၣ်ရဲၣ်တနွံအတီၢ်ပူၤန့ၣ် နာ်က့3000 တပှဲၤမးနီၤ, 2600 700 ဖဲန့ၣ်မးနီၤ, နာ်က့န့ၣ် ပမ့ၢ်တဲလၢလၢာ်န့ၣ် ပှၤဃိထံတဘၣ်ဝဲန့ၣ်အိၣ်လီၤမးနီၤ, ဟဲ ဝံၤတဲဒီး ပှၤဘၣ်ဒိဒ်န့ၣ် ခဲဒုးအဂၤလၢကလးလံမးနီၤ, ထူၣ်ဖျိလၢကလးလံမးနီၤ ပှၤဘၣ်ဒိန့ၣ်, တၢ်ဆါဟူးတၢ်ဆါဟံၣ်သ့ၣ်တဖၣ်ညါန့ၣ် ပှဲၤထူပှဲၤထးမးနီၤ ကသံၣ်ကသီဒိၣ်ဘၣ်နီၤ, အဃိန့ၣ် ဖဲအပူၤကွံာ်တသီ ခံသီန့ၣ်မးနီၤ, ပှၤအံၣ်စရ့လးသ့ၣ်တဖၣ်ညါန့ၣ်နီၤ အသန့ၣ် operation မးနီၤ တၢ်တိာ်ပာ်န့ၣ်မးနီၤ, ကမၤလီၤမၢ်ကွံာ် Hamas ကသူဝဲဒၣ်အစိကမီၤအဘီမုၢ်ခဲခါဆ့တၢ်ဂံၢ်တၢ်ဘါလၢအိၣ်ဒီးန့ၣ် ကမၤလီၤပှီၢ်မၤဟးဂီၤကွံာ်ဝဲဒၣ် Hamas မးနီၤ, Palestine ဖိသ့ၣ်တဖၣ်ညါလၢဖီၣ်စုကဝဲၤ ထီဒါဝဲဒၣ် အံၣ်စရ့လးန့ၣ်လီၤ. အံၣ်စရ့လးဘၣ်ကဲလၢအဒုးအဒါ ပျိပျိပျါပျါရှဲရှဲလီၤ, ကမၤဝဲတၢ်အပျိလီၤ ဒီပုၢ်ဝဲၢ်သ့ၣ်ဧၢ လီၤပျံၤလီၤဖုးဒိၣ်မး လၢတၢ်န့ၣ်အဃိန့ၣ်နီၤ, အသယူၤဝဲဒၣ်ကဘီယူၤလၢတၢ်ဖီခိၣ်န့ၣ် တ့ၢ်လီၤဝဲဒၣ်လ့ၣ်က့သ့ၣ်တဖၣ်ညါန့ၣ်နီၤ, မ့ၢ်ပှၤထံဖိကီၢ်ဖိသ့ၣ်တဖၣ်ညါလၢကလံၤစိန့ၣ်နီၤ, ပှၤ Palestine ဖိသ့ၣ်တဖၣ်ညါန့ၣ် လၢကလံၤစိန့ၣ် ပှၤအဂၤအိၣ်လၢအကကွဲၢ်နီၤ, တမ့ၢ်အကလီၢ်ဘၣ်နီၤ, ကကွဲၢ် ကဘၣ်က့ၤဃ့ၢ်ထံၣ်လီၤအိၣ်လၢ ကလံၤထံးတခီဘၣ် မ့ၢ်နီၤ, က့ၤသုးသးလၢကလံၤထံးတၢ်ခုၣ်သးတခီဘၣ်, ဘၣ်ဒုးန့ၣ် ဖဲ24 နၣ်ရံၣ်အတီၢ်ပူၤနီၤ, ဆိကမိၣ်ကွၢ်ဒီပုၢ်ဝဲၢ်သ့ၣ် 24 နၣ်ရံၣ်အတီၢ်ပူၤန့ၣ် ပှၤအဂၤတကကွဲၢ်န့ၣ် ကဘၣ်ပျီလီၤမ့ၢ်နီၤ, အဃိန့ၣ် ကဲထီၣ်တၢ်ဂ့ၢ်ကီလီၤမ့ၢ်နီၤ, တၢ်ဂ့ၢ်ကီဒိၣ်မး, တၢ်တခါဝဲန့ၣ်မ့ၢ် ပမ့ၢ်တဲလၢ UN မ့ၢ်နီၤ, ဘၣ်ဃးဒီးဟီၣ်ခိၣ်တၢ်မုာ်တၢ်ခုၣ် ထံဖိကီၢ်ဖိန့ၣ်မ့ၢ်နီၤ, UN မ့ၢ်တထီခးဝဲမ့ၢ်နီၤ, တတူၢ်လိာ်ဝဲဘၣ်မ့ၢ်နီၤ, ဘၣ်မနုၤဃိလဲၣ် ကဲတၢ်ကီတၢ်ခဲမ့ၢ်နီၤ, နကပျီမညီဂၤလၢကကွဲၢ်ဖဲ24 နၣ်ရံၣ်တီၢ်ပူၤန့ၣ် ဘၣ်မနုၤဃိလဲၣ် အံၣ်စရ့လးဒုးတခဲဘၣ်နီၤ, တကနၣ်မညီနီတဂၤလၢၤဘၣ်, တုၤဒၣ်လဲာ်လၢသူဝဲဒၣ် phosphorus မ့ၢ်နီၤ, အ gas န့ၣ်မ့ၢ်နီၤ, အ powder ခါန့ၣ်မ့ၢ်နီၤ, လၢ white phosphorus တခါန့ၣ်မ့ၢ်နီၤ, အဝဲကဲ gas ကမူးလၢအအၢဒိၣ်မးနီၤ, အံၣ်စရ့လးသူဝဲဒၣ်မ့ၢ်နီၤ, သူဝဲဒၣ်ဖဲ Gaza န့ၣ်တဘျီ, ဝံၤဒီးသူဝဲဒၣ်ဖဲ Lebanon န့ၣ်တဘျီ, အဃိန့ၣ် ထီဒါဝဲဒၣ်ဟီၣ်ခိၣ်တၢ်မုာ်တၢ်ခုၣ် ထံကီၢ်စၢဖှိၣ်တၢ်မုာ်တၢ်ခုၣ်တၢ်ဘျၢမ့ၢ်နီၤ, နာ်က့ အံၣ်စရ့လးဖိခဲလၢာ်နီၤ, ပှၤတဲနီၤမၤတဂ့ၤနာ်က့န့ၣ် အံၣ်စရ့လးဖိကနၣ်လၢၤဘၣ်, အံၣ်စရ့လးကနၣ်လၢၤဘၣ်, တၢ်ဒုးဝဲန့ၣ် အံၣ်စရ့လးတဲဝဲတမံၤပစးထီၣ်ဘၣ်, နာ်က့န့ၣ် ပှၤမၤကတၢၢ်ဝံၤလီၤ, Hamas ကရၢဝဲန့ၣ် အသကမၤတၢ်အလီၤမၢ်ဒီးအကတၢၢ်ဝံၤလီၤ, ဘၣ်မနုၤဃိလဲၣ်န့ၣ် ပှၤအမၤသံဝဲဒၣ်ပှၤကညီအံၣ်စရ့လးန့ၣ် ခဲခဲန့ၣ် သံဝဲဒၣ်အဂၤန့ၣ် တကထိဘျဲၣ်နီၤ, တကထိလွံၢ်ကယၤလံမ့ၢ်နီၤ, အဝဲန့ၣ်တၢ်အိၣ်သးန့ၣ် အခဲဒုး ဒ်အဝဲမၢလီၤဝဲဒၣ်ပှၤက့ၤဃ့ၢ်လီၤဖဲ24 နၣ်ရံၣ်ဒီဘူးဒုး ပမ့ၢ်တဲတၢ်ကီအိၣ်မ့ၢ်နီၤ, ပှၤဖိဒံဖိသၣ်သ့ၣ်အိၣ် တၢ်ဆါဟံၣ်သ့ၣ်အိၣ်မ့ၢ်နီၤ, ကဘၣ်ပျီထီၣ်ပျီလီၤန့ၣ် ဝံၤဒီးတၢ်ဒုးတၢ်ယၤန့ၣ် ပျီပှၤဆူးပှၤဆါဖိဒံဖိသၣ်အိၣ်ဖျဲၣ်သီသီသ့ၣ်တဖၣ်ညါန့ၣ် လၢတၢ်ဆါဟံၣ်န့ၣ် နဟးလၢကါဝူဒီးပှၤခးပိာ်နကါဒ်နသံကလီဝဲန့ၣ်, အဃိန့ၣ် အသုဝဲဒၣ်ပျီပျီတဘူၣ်ဝဲအါဂၤဘၣ် နီၤတၢ်ကီ, ဝံၤတတဲဒီး ပညီ Hamas ကရၢန့ၣ်မ့ၢ်နီၤ, Palestine ဖိလၢဖီၣ်စုကဝဲၤကရၢန့ၣ်ကဲန့ၣ် တြီဝဲဒၣ်ပှၤထံဖိကီၢ်ဖိန့ၣ် လၢတဘၣ်က့ၤလီၤဘၣ်နီၤ, မ့ၢ်သ့န့ၣ် ပာ်ဖှိၣ်ဒီးသးဒီးလဲၤတခူလၢ ယရူၤၡလ့ၣ် အဝ့ၢ်ခိၣ်န့ၣ်မ့ၢ်နီၤ, အဝဲ Hamas မၢပှၤ Palestine ဖိလဲၤလၢ ကွၢ်ဆၢၣ်မဲာ်ထီဒါဝဲဒၣ်အံၣ်စရ့လးဒီး တမ့ၢ်မၢလၢပှၤကလုာ် ဃ့ၢ်လီၤလၢကလံၤထံးဒ်သိးဒီးအံၣ်စရ့လးမၢလီၤဘၣ် အဃိန့ၣ်တၢ်ကီ မ့ၢ်နီၤ, နာ်သက့န့ၣ် အံၣ်စရ့လးဟ့ၣ်လီၤတၢ်ပလီၢ်လၢအသုကဘၣ်က့ၤဃ့ၢ်လီၤ ပှၤဂၤတကွဲၢ်ကွဲၢ်ဝဲန့ၣ်မ့ၢ်နီၤ, က့ၤလီၤဝဲန့ၣ် ဘၣ်မနုၤဃိန့ၣ် အသုန့ၣ် အခဲခဲန့ၣ် အံၣ်စရ့လးန့ၣ် ခးလီၤဝဲဒၣ် ပှၤ Gaza မ့ၢ်နီၤ, Palestine ဖိသ့ၣ်တဖၣ်လၢကဘီယူၤမ့ၢ်နီၤ, သူဝဲဒၣ်လၢကဘီယူၤအဃိန့ၣ် အခးလီၤတၢ်ဒ်န့ၣ် ဘၣ်ဒိဘၣ်ထံးဟးဂူာ်ဟးဂီၤဒီဒူၣ်လံမ့ၢ်နီၤ, ပှၤသံလၢကထိ ပှၤဘၣ်ဒိလၢကလး, အဃိန့ၣ် အသုန့ၣ်ကဆှၢလီၤဝဲဒၣ်အသုးမ့ၢ်နီၤ, လၢသုးလၢတၢ်ဒုးပျီမ့ၢ်နီၤ, ကလဲၤလီၤလၢတၢ်ဒုးပျီတခီဘၣ် ကရှဲက့ၤဝဲဒၣ် Hamas အသုးမုၢ်သုးဘိသ့ၣ် အိၣ်လၢ တၢ်ပူၤတၢ်ပူၤ တၢ်ကဆိးကတၢၢ်ဝဲ ကရှဲလီၤဝဲမ့ၢ်နီၤ, အဃိန့ၣ် ဖဲမဟါကၢန့ၣ် ဆှၢလီၤဝဲဒၣ်အသုးတယိာ်လံမ့ၢ်နီၤ, အံၣ်စရ့လးန့ၣ် လၢလဲၤမၤစၢၤဝဲဒၣ် ပညီလၢပှၤဘၣ်ဖီၣ်ချုးန့ၣ်မ့ၢ်နီၤ, ခုးသးကရၢန့ၣ်မ့ၢ်နီၤ, ပာ်ဃုာ်ဒီး Puerto Rico န့ၣ်မ့ၢ်နီၤ, န့ၢ်ဝဲဒၣ် မၤစၢၤန့ၢ်ဝဲဒၣ်အဂၤ 260 မ့ၢ်နီၤ, လၢပှၤဖီၣ်ချုးန့ၣ်, လၢ Hamas ဖီၣ်ချုးန့ၣ် 260 န့ၣ် ဟဲဖီၣ်ဝဲ မၤစၢၤဝဲန့ၢ်ဝံၤတတဲာ်ဒီး ပှၤ Hamas အသုးန့ၣ် သံအဂၤ 60 ဝံၤဒီး ဖီၣ်မူဝဲဒၣ်ချုးန့ၣ် အဝဲဒၣ်အဂၤ 30 ဘျဲၣ်နီၤ, အဝဲန့ၣ် တၢ်အိၣ်သးကဲထီၣ်သးခဲခဲအံၤန့ၣ်, ဝံၤတတဲာ်ဒီး ပမ့ၢ်တဲဒ်လဲၣ်န့ၣ်နီၤ, အဝဲ အခဲခဲအံၤန့ၣ် အမဲရကၤန့ၣ်က့မ့ၢ်နီၤ, ဆှၢလီၤဝဲဒၣ်အသုးမ့ၢ်နီၤ, Navy SEAL မ့ၢ်နီၤ, SEAL မ့ၢ်နီၤ, SEAL Team 6 န့ၣ်မ့ၢ်နီၤ, SEAL Team 6 န့ၣ် သုကနၢ်ဟူလီၤနီၤ, ဖဲဒၣ် Obama ဆှၢလီၤလၢအသးကဘၣ်လဲၤဖီၣ်ဝဲဒၣ် Osama bin Laden အသံခါန့ၣ်မ့ၢ်နီၤ, team တခါမ့ၢ်နီၤ, အမဲရကၤကဆှၢ, ဟါကၢန့ၣ် အမဲရကၤဆှၢလီၤန့ၣ် နပူၤကွံာ်သၢသီန့ၣ် ဆှၢလီၤဝဲလံ, လဲၤအိၣ်ခိးအသးလၢ Europe လံမ့ၢ်နီၤ, ခဲခဲအံၤဒ်ကနုာ်လၢတနုာ်လၢသ့ၣ်ညါမ့ၢ်နီၤ, ဘၣ်မနုၤဃိလဲၣ်န့ၣ် ပှၤအမဲရကၤန့ၣ်က့န့ၣ် ဘၣ်တၢ်ဖီၣ်ကလီၤမ့ၢ်နီၤ, ဘၣ်တၢ်ဖီၣ်အကျါအဃိန့ၣ် အမဲရကၤကဆှၢလီၤဝဲဒၣ်အသုးမုၢ်ဒိၣ် သုး train မ့ၢ်နီၤ, commando ဒီး SEAL Team န့ၣ်, SEAL Team 6 န့ၣ် လၢကလဲၤမၤစၢၤကဒါက့ၤပှၤ hostage မ့ၢ်နီၤ, ပှၤဂုၤသးလၢ ပှၤခုးသးဂုၤသးကရၢန့ၣ်မ့ၢ်နီၤ, ပှၤဖီၣ်ချုးကရၢန့ၣ်, ပှၤလၢပှၤဖီၣ်ချုးကရၢန့ၣ်, အဝဲန့ၣ် ကလီၤ အမဲရကၤတၢ်ရဲၣ်တၢ်ကျဲၤ ဒီး SEAL Team တခါ ဝံၤတတဲဒီး Delta Force မ့ၢ်နီၤ, Delta Force ကိးဝဲ, အဝဲ အမဲရကၤကဆှၢလီၤ, အမဲရကၤဆှၢလီၤဝဲလံမ့ၢ်နီၤ, ပှၤသ့ၣ်တဖၣ်ညါန့ၣ် အဝဲ မ့ၢ်ဝဲဒၣ် special သုးမ့ၢ်နီၤ, လီၤလီၤဆီဆီလၢဖျဲးကတုၤလၢဟီၣ်ခိၣ်ချၢလီၤမ့ၢ်နီၤ, လၢဟီၣ်ခိၣ်ချၢတဘ့ၣ်န့ၣ် သုးဒူဒူဝဲန့ၣ် ဖျဲးကတုၤလီၤနီၤ, ကဘၣ်တၢ်ဆှၢလီၤအီၤ, ကဘၣ်တၢ်ဆှၢလီၤလၢ ဆှၢလီၤသးလံမ့ၢ်နီၤ, ဖဲမဟါကပူၤကွံာ်သၢသီန့ၣ် လဲၤတုၤလၢဆဲးမ့ၢ်နီၤ, အမူအဒါန့ၣ်လၢ ပှၤလၢအဘၣ်ဖီၣ်သ့ၣ်တဖၣ်ညါမ့ၢ်နီၤ, ပှၤနတၢ်ဒုးဒုးကဲထီၣ်သးကိၢ်ကိၢ်လၢၤလၢၤလီၤ ဒီပုၢ်ဝဲၢ်သ့ၣ်, အဃိန့ၣ်အိၣ်ခိးကနၣ်ကွၢ်မး တသီခံသီဝံၤန့ၣ် ဒ်သိးဒီး အံၣ်စရ့လးကဆှၢလၢအသုးခီၣ်မ့ၢ်နီၤ, မ့ၢ်သုးခိမ့ၢ်နီၤ, သုးခိသုးခီၣ်န့ၣ် လၢကလဲၤမၤလီၤပှီၢ်ဝဲဒၣ်, ကလဲၤနုာ်လီၤဝဲဒၣ်လၢ Gaza မ့ၢ်နီၤ, Palestine အဝ့ၢ်ခိၣ် Gaza လၢကလံၤစိးတခီဘၣ်န့ၣ် ကနုာ်လီၤဖဲန့ၣ် နာ်က့န့ၣ် ခးလီၤ ခဲကါကျိချံဖးဒိၣ်သ့ၣ် ခးလီၤယူၤထူၣ်ဒုရုၢ်ရုၢ်လီၤနီၤ, Palestine နာ်က့န့ၣ် ခးနုာ်လီၤ rocket ရုၢ်ရုၢ်လီၤ, အဃိန့ၣ် ခဲအံၤဒုးခုၣ်ဒီးလဲၤလိၤလီၤမ့ၢ်နီၤ, အဃိန့ၣ် လၢ ထံဂုၤကီၢ်ဂၤလၢ ထံခိၣ်ထံဃၢၤန့ၣ်မ့ၢ်နီၤ, ထံဂုၤကီၢ်လၢခိၣ်ဃၢၤန့ၣ် အံၣ်စရ့လးန့ၣ်မ့ၢ်နီၤ, ဒ်သိး Iran န့ၣ်မ့ၢ်နီၤ, ပတံၤဒီးဝဲလၢအခိၣ်န့ၣ် တဝဲလၢ အံၣ်စရ့လးမ့ၢ်တပာ်ကတုၤဝဲဒၣ်တၢ်ဖံးတၢ်မၤဘၣ်ဒုန့ၣ် Iran ကနုာ်လီၤလီၤမ့ၢ်နီၤ, ကနုာ်လီၤဆီၣ်ထွဲဝဲဒၣ် Palestine လီၤ. အမဲရကၤနာ်က့ဒီး ပမ့ၢ်တဲန့ၣ် မၤဝဲတဘူၣ်ဝဲအါဂီၢ်နီၤ, နာ်က့န့ၣ် အမဲရကၤမ့ၢ်နုာ်လီၤဒုန့ၣ်ဒီး ထံဂုၤကီၢ်ဂၤနာ်က့ ဒ်သိး Russia နာ်က့ဒီး ကမၤစၢၤ Palestine မ့ၢ်နီၤ, မ့မ့ၢ် Lebanon, Lebanon ဒုအိၣ်လၢကလံၤစိးလၢအံၣ်စရ့လးကလံၤစိးတခီဘၣ်န့ၣ် အဝဲန့ၣ် ခးလီၤကျိဖးဒိၣ်လၢအံၣ်စရ့လးဝံၤလံမ့ၢ်နီၤ, အံၣ်စရ့လးန့ၣ်ခးဆ့ကၤဝံၤလံ, ယါလိာ်သးလံမ့ၢ်နီၤ, အဝဲန့ၣ် တၢ်ဂ့ၢ်ကဲထီၣ်သးခဲခဲအံၤန့ၣ် ခိးကွၢ်သးနီၤ တၢ်ကမၤသးဒ်လဲၣ်မ့ၢ်နီၤ, တသီခံသီဝံၤပှၤကသံအါထီၣ်မ့ၢ်နီၤ, Gaza န့ၣ် Hamas ကန့ၣ် ကပျီဝဲမ့တမ့ၢ်ဘၣ် ပကတိၢ်ဒီးဟီၣ်ခိၣ်သးဒုးသၢတဘျီတဘျီမ့ၢ်နီၤ. Okay, okay. Good luck, good luck to my friend Israel, to my friend Palestinians. God bless you all. Bye bye.